အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, လၢအပူၤကွံာ်ခံလါလၢအမ့ၢ်ဝဲဒၣ် September ဒီး October န့ၣ် ယက့ၤလီၤဟးဝဲဒၣ်လၢ ယိၤကီၢ်, ကညီကီၢ်, ကီၢ်လၤသူကီၢ်သ့ၣ်တဖၣ်, ဒီးယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် ယတၢ်လဲၤခီဖျိသ့ၣ်တဖၣ်တဆီဘၣ်တဆီ, ဒီးအခဲအံၤန့ၣ် ယကဟ့ၣ်ခီဟ့ၣ်နီၤဆိဝဲဒၣ် ယတၢ်လဲၤခီဖျိတၢတကုာ် လၢမ့ၢ်ဝဲဒၣ်ယတၢ်အိၣ်ဟးထီၣ်လၢကီၢ်အမဲရကၤ ဒီးက့ၤတုၤဝဲဒၣ်လၢဝ့ၢ်ဘီကီးအဂ့ၢ်အကျိၤန့ၣ်လီၤ. ဒီးပဝဲပှၤကညီဖိလၢအအိၣ်ဟဲလၢဒဲကဝီၤပူၤသ့ၣ်တဖၣ်န့ၣ် ဘၣ်မနုၤအဃိ ပသူၣ်ပိၢ်သးဝးဝဲဒၣ်လၢပကက့ၤဟးဝဲဒၣ်လၢယိၤကီၢ်လဲၣ်. ပမ့ၢ်ကွၢ်န့ၣ် ယိၤကီၢ်န့ၣ် ကဲဝဲဒၣ်ပဟံၣ်ခံဖျၢၣ်တဖျၢၣ် second home နီၤ, ပကိးဝဲဒၣ်လၢကီၢ်ခံဘ့ၣ်တဘ့ၣ်န့ၣ် ပတဲဝဲဒၣ်သ့န့ၣ်လီၤ. ပဝဲပှၤကညီဖိလၢအအိၣ်ဟဲလၢကရံၣ်နံၣ်ဒဲကဝီၤသ့ၣ်တဖၣ်န့ၣ် ကရံၣ်နံၣ်ဒဲကဝီၤအိၣ်ဝဲဒၣ်ခံဖျၢၣ်လၢအမ့ၢ်ဝဲဒၣ် မဲၢ်စရ့ စခန်း 1 စခန်း 2, ဒ်န့ၣ်အသိးန့ၣ် ကီၢ်သူလ့ၤဒဲကဝီၤအိၣ်စ့ၢ်ကီးဝဲဒၣ်လၢအမ့ၢ်ဝဲဒၣ် မဲၢ်လးအူ, မဲၢ်ရးမိၣ်, မဲၢ်လး, အူဖၠၣ်, နိၣ်ဘိ, ဘၣ်ဒိးယါ, ထၣ်မဟ့ၣ်သ့ၣ်တဖၣ် အိၣ်သူၣ်လီၤသးလၢယိၤကီၢ်ဆၢဖီခိၣ်န့ၣ်လီၤ. ဖဲပအိၣ်လၢထံလီၢ်ကီၢ်ပူၤခါန့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်ဆီၣ်တံၢ်မၤနၢၤ, ဒီးပခီဃီၤဝဲဒၣ်ကီၢ်ဆၢ ဒီးပဟဲအိၣ်ဝဲဒၣ်လၢယိၤကီၢ်ပူၤ အိၣ်ကဒုဝဲဒၣ်ဖဲန့ၣ် လၢအနံၣ်လၢအဆံသ့ၣ်တဖၣ်, ဒီးဖဲလၢပကဲဝဲဒၣ်ဘၣ်ကီဘၣ်ခဲဖိအခါန့ၣ် ပတအိၣ်ဒီးတၢ်ခွဲးတၢ်ယာ်လၢပကဟးထီၣ်က့ၤလီၤသဘျ့ဘၣ်. ပမ့ၢ်တဲဝဲဒၣ်လၢပအိၣ်ဟဲလၢယိၤကီၢ်ဒၣ်လဲာ်န့ၣ် ပှၤလၢအအိၣ်လၢဒဲကဝီၤပူၤလၢအတလဲၤတ့ၢ်ဘူးဝဲဒၣ် မဲဆီးမ့ၢ်ဂ့ၤ, ဘီကီၢ်မ့ၢ်ဂ့ၤဒီး အိၣ်ဝဲဒၣ်တပူၤညါန့ၣ်လီၤ. ယနီၢ်ကစၢ်ဒၣ်ယဲန့ၣ် ယဟဲအိၣ်ဝဲဒၣ်လၢမဲၢ်ရးမိၣ်ဒဲကဝီၤ 6 နံၣ်ညါဃၣ်ဃၣ်, ဘၣ်ဆၣ်ဒီးမဲဆီးဒၣ်လဲာ် ယတလဲၤဘူးနီတဘျီဘၣ်. ယဟဲတုၤဘူးမဲဆီးအဆိကတၢၢ်တဘျီန့ၣ် မ့ၢ်ဒၣ်ဖဲလၢ ယကဘူးဟဲဝဲဒၣ်လၢထံချၢကီၢ်ချၢအဆၢကတီၢ်န့ၣ်လီၤ. အဃိသတးန့ၣ် တၢ်သူၣ်ပိၢ်သးဝးဝဲအံၤန့ၣ် ပတဲဝဲဒၣ်သ့ဝဲဒၣ်လၢ တၢတမံၤန့ၣ် လၢဒဲကဝီၤပူၤန့ၣ် ပဝဲကိးဂၤဒဲး ပအိၣ်ဝဲဒၣ်ဒီး ဘူးတံၢ်ဆွေမျိုး ပုၢ်ဝဲၢ်သ့ၣ်တဖၣ် သမူသကိးသ့ၣ်တဖၣ်, ဒ်န့ၣ်အသိးန့ၣ် ဒဲကဝီၤန့ၣ်မ့ၢ်ဝဲဒၣ် ပဟံၣ်ခံဖျၢၣ်တဖျၢၣ် ပဟဲအိၣ်ဝဲဒၣ်လၢအနံၣ်လၢအဆံဒီး တၢ်သ့ၣ်နီၣ်သ့ၣ်တဖၣ်အိၣ်တ့ၢ်ဝဲဒၣ်အါမးန့ၣ်လီၤ. အဃိသတးန့ၣ် ပအဲၣ်ဒိးက့ၤထံၣ်ဝဲဒၣ် ပဟံၣ်ဖိဃီဖိမ့ၢ်ဂ့ၤ, ပသမူသကိးသ့ၣ်တဖၣ်မ့ၢ်ဂ့ၤ, ဒီးတၢ်လီၢ်တၢ်ကျဲလၢပအိၣ်တ့ၢ်သ့ၣ်တဖၣ်, ဒီးပအဲၣ်ဒိးက့ၤအီၣ်ဝဲဒၣ်တၢ်အီၣ်တၢ်အီလၢပအီၣ်ညီနုၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် ပမ့ၢ်တဲလၢက့ၤဟးလၢယိၤကီၢ်န့ၣ် မ့ၢ်တၢ်သူၣ်ပိၢ်သးဝး, ဒီးမ့မ့ၢ်ဝဲဒၣ်လၢယိၤကီၢ်န့ၣ်မ့ၢ်နီၤ ပအိၣ်ဝဲဒၣ်လၢထံဆၢကီၢ်ဆၢလၢဒဲကဝီၤဘၣ်ဆၣ်ဒီး ဝ့ၢ်ဘီကီၢ်သ့ၣ် ဝ့ၢ်ကံၢ်မဲသ့ၣ်န့ၣ် ပတလဲၤတ့ၢ်ဘူးဘၣ်ဘၣ်. ဒီးပမ့ၢ်အိၣ်ဝဲဒၣ်ထံကီၢ်တဘ့ၣ်လၢအမ့ၢ်ထံကီၢ်လၢမံၤဟူသၣ်ဖျါဝဲဒၣ်လၢ ပှၤထံဒိၣ်ကီၢ်လဲၢ် လဲၤဟးလိာ်ကွဲ လဲၤဟးကသုၣ် လဲၤဟး vacation အလီၢ်ဒၣ်လဲာ်န့ၣ် ပဝဲလၢတဘျီခါပမ့ၢ်ဒဲကဝီၤဖိဒီးပအိၣ်လၢဒဲကဝီၤပူၤန့ၣ် တၢ်ခွဲးတၢ်ယာ်တအိၣ်ဝဲဒၣ်လၢ ပကမုၢ်လၢ်သးခုဝဲဒၣ် ထံကီၢ်ဝဲန့ၣ် အတၢ်ဆဲးတၢ်လၤ အတၢ်ဃံတၢ်လၤ အတၢ်လီၢ်တၢ်ကျဲ န့ဆၢၣ်လၢအလီၤထုးန့ၢ်သးသ့ၣ်တဖၣ်ဘၣ်. အဃိသတးန့ၣ် ခဲအံၤပအိၣ်ဒီးတၢ်ခွဲးတၢ်ယာ်အဃိန့ၣ် ပက့ၤလီၤန့ၣ် ပကအဲၣ်ဒိးက့ၤ enjoy ဝဲဒၣ် တၢ်အီၣ်တၢ်အီသ့ၣ်တဖၣ်လၢယိၤကီၢ် ပအဲၣ်ဒိးလဲၤ shopping ဝဲဒၣ်လၢ ဘီကီၢ်မီၤဖးဒိၣ် ဒ်န့ၣ်အသိးန့ၣ် ပအဲၣ်ဒိးလဲၤဟးဝဲဒၣ်လၢ ဖါတံၢ်အပီၣ်လဲၣ်နံၤမ့ၢ်ဂ့ၤ လဲၤဟးကွၢ်ကီဝဲဒၣ် ကဆီသ့ၣ်တဖၣ်လၢဝ့ၢ်ကံၢ်မဲမ့ၢ်ဂ့ၤ ဒ်န့ၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်အဒိၣ်ကတၢၢ်လၢယၤမ့ၢ်ဂ့ၤ ဒီပုၢ်ဝဲၢ်လၢကီၢ်ချၢအါဂၤမ့ၢ်ဂ့ၤ အသးဆူၣ်ဒီးအသူၣ်ပိၢ်သးဝးဒီး လၢကက့ၤလီၤဟးဝဲဒၣ်လၢယိၤကီၢ်ပူၤဒဲကဝီၤပူၤအဂ့ၢ်အကျိၤန့ၣ်လီၤ. ဒီးယတၢ်က့ၤလီၤတဘျီညါအံၤန့ၣ် တၢ်ရဲၣ်တၢ်ကျဲၤအိၣ်ဝဲဒၣ်တဘျုးပတီၢ်န့ၣ်လီၤ. တၢတပတီၢ်န့ၣ် ပက့ၤတုၤတဘျီဃီန့ၣ် အဲၣ်ဒိးဟးလိာ်ကွဲဝဲဒၣ်လၢဝ့ၢ်ဘီကီၢ်ပူၤတသီခံသီ, ဒီးဒ်တဲတ့ၢ်အသိးလီၤ ယအိၣ်လၢဒဲကဝီၤပူၤခါန့ၣ် ယတလဲၤတုၤဘူးလၢခူပူၤဝ့ၢ်ပူၤနီတဘျီဘၣ်, ယကတိၤယိၤကျိာ်စ့ၢ်ကီးတဘၣ်ဘၣ်. အဃိသတးန့ၣ် တၢ်ခွဲးတၢ်ယာ်ဒိးန့ၢ်ဘၣ်သးယၤဒ်န့ၣ်ဒီး ယအဲၣ်ဒိးဟးလိာ်ကွဲ, ယအဲၣ်ဒိးဟးအီၣ်ဝဲဒၣ်တၢ်အီၣ်လၢအဘဲအဆၢဒီးဟးလၢပီၣ်လဲၣ်နံၤမ့ၢ်ဂ့ၤ, ဒီးယအဲၣ်ဒိးလဲၤပှ့ၤတၢ်လၢဝ့ၢ်ဘီကီၢ် shopping mall ဖးဒိၣ်မ့ၢ်ဂ့ၤ, အဝဲန့ၣ်တၢတပတီၢ်. ခံပတီၢ်တပတီၢ်န့ၣ် ယၤဒီးယသကိးလၢပက့ၤသကိးလၢမ့ၢ်ဒၣ်သရၣ်မုၣ်ဆၢဆၢဒီးသရၣ်မုၣ်မုၣ်လ့ဒဝဲန့ၣ် ပကက့ၤလီၤဝဲဒၣ်လၢတၢ်လီၢ်တၢ်ကျဲလၢ ပတိာ်ပာ်လၢပရဲၣ်ကျဲၤဝဲဒၣ်လၢကသူၣ်ထီၣ်ဝဲဒၣ်အဖိၣ်ဃဲဟံၣ်ဒွဲအဂီၢ်, အဝဲန့ၣ်ခံတီၢ်တတီၤ. ဒီးသၢတီၢ်တတီၤန့ၣ် ယကက့ၤဟးအိၣ်ကိးဝဲဒၣ် ယဟံၣ်ဖိဃီဖိလၢအအိၣ်တ့ၢ်ဝဲဒၣ်လၢမဲၢ်ရမိၢ်ဒဲကဝီၤ, လွံၢ်ပတီၢ်တပတီၢ်န့ၣ် ယကဟးဝ့ၤဝီၤဝဲဒၣ်လၢကီၢ်ဆၢတၢ်လီၢ်တတီၤဘၣ်တတီၤ, ဖဲလၢယလဲၤတုၤက့ၤတုၤအလီၢ်ဒီး တိၢ်မၤဘူၣ်လၢယက့ၤစိာ်သ့ၣ်တဖၣ်န့ၣ် ယကဟးဟ့ၣ်ခီဟ့ၣ်နီၤမၤစၢၤလီၤဝဲဒၣ်န့ၣ်လီၤ. ဒီးဆူညါတပတီၢ်န့ၣ် ယကဟဲက့ၤဟးဝဲဒၣ်လၢ ကီၢ်အ့တမၣ်လၢအမ့ၢ်ဝဲဒၣ်ကီၢ်လၤသူကီၢ်တၢ်ပၢပူၤ လၢပှၤကညီဖိအိၣ်ဝဲဒၣ်ဖဲန့ၣ်, ဒီးလၢခံကတၢၢ်န့ၣ် ယကဟဲက့ၤအိၣ်ဘှံးအိၣ်သါဝဲဒၣ်လၢ Dubai ဒီး Abu Dhabi လၢအအိၣ်ဝဲဒၣ်လၢ United Arab Emirates န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ဒီးယတၢ်က့ၤတဘျီညါအံၤန့ၣ် ပက့ၤဘၣ်သကိးဝဲဒၣ်ကျဲန့ၣ်ခဲလၢာ်ပှၤဃုဂၤန့ၣ်လီၤ. ဒီးပဟးထီၣ်ဝဲဒၣ်လၢကီၢ်အမဲရကၤပူၤ လၢ Des Moines ကဘီယူၤပျီဒၣ်ဝဲန့ၣ် လၢလါ August 27 သီန့ၣ်လီၤ. ဒီးပဒိးထၢဒၣ်ကဘီယူၤန့ၣ် မ့ၢ်ဝဲဒၣ် ယၤ သရၣ်မုၣ်ဆၢဆၢ သရၣ်မုၣ်မုၣ်လ့ ဒီးပဒ့မုၣ် July ဒီးအဖံလၢအသးနံၣ်အိၣ်ဘူးထီၣ်အနံၣ် 100 တဂၤ လၢအဝဲကက့ၤလီၤအိၣ်ဝဲဒၣ်ဒီးအဖိလၢ ဘဲကျီၣ်ဒဲကဝီၤန့ၣ်လီၤ. ဒီးပဟးထီၣ်ဝဲဒၣ်လၢ Des Moines ဒီးကဘီယူၤတၢတဘ့ၣ်လၢအလဲၤစိာ်ခီပှၤဆူ Dallas Fort Worth ကဘီယူၤပျီ ဖဲန့ၣ်ပဒိးထီၣ်ဝဲဒၣ် international flight လၢအမ့ၢ်ဝဲဒၣ် Qatar Airline ဒၣ်ဝဲ, ဒီး Qatar Airline ဒၣ်ဝဲန့ၣ် ကဘီယူၤက့ၤစိာ်ပှၤဆူ Doha လၢအမ့ၢ်ဒၣ် Qatar ဝ့ၢ်ခိၣ်, ဒီးလၢ Qatar ဝ့ၢ်ခိၣ် Doha ကဘီယူၤပျီဖဲန့ၣ်န့ၣ် ပဒိးထီၣ်ဝဲဒၣ်ကဘီယူၤဆူညါတဘ့ၣ်ဆူဝ့ၢ်ဘီကီးန့ၣ်လီၤ. ဒီးပက့ၤလီၤတုၤဝဲဒၣ်လၢဝ့ၢ်ဘီကီးလၢ လါ August 28 သီအနံၤဂီၤခီန့ၣ်လီၤ. ဒီးလၢဝ့ၢ်ဘီကီးကဘီယူၤပျီန့ၣ် ပှၤလၢအဟဲပိာ်ကၠိပှၤန့ၣ်မ့ၢ်ဝဲဒၣ် ပဒ့ခွါသရၣ်ခုစၢန့ၣ်လီၤ. ဒီးအဝဲက့ၤစိာ်ပှၤလၢ hotel ဒီးပက့ၤအိၣ်ဘှံးအိၣ်သါဝဲဒၣ်ဖဲန့ၣ် ပမ့ၢ်အိၣ်ဘှံးအိၣ်သါတုၤလီၤဝဲဒၣ်လၢဟါလီၤခီမးန့ၣ် ပလဲၤအီၣ်ဝဲဒၣ်ကွံတယိာ်ဒီး ပလဲၤအိၣ်ကိးဝဲဒၣ် တၢ်အိၣ်ဖှိၣ်သရၣ်ဒိၣ်မုၣ်လၢအမ့ၢ်ဒၣ်ညါဒံန့ၣ်လီၤ. ဒီးပလဲၤထံၣ်ဘၣ်ဝဲဒၣ်လၢအဝဲကွၢ်ထွဲဝဲဒၣ်ဖိသၣ်အါမးလၢအမ့ၢ်ဒၣ် ဖိသၣ်လၢအမိၢ်ပၢ်တအိၣ်ဘၣ်မ့ၢ်ဂ့ၤ, ဖိသၣ်လၢအမိၢ်ပၢ်ညိကွံာ်အီၤသ့ၣ်တဖၣ်မ့ၢ်ဂ့ၤ, ဒီးအဝဲအံးထွဲကွၢ်ထွဲဝဲဒၣ်ဒ်အဖိတဂၤအသိးန့ၣ်လီၤ. ဒီးပဟးလိာ်ကွဲစ့ၢ်ကီးဝဲဒၣ်လၢ တၢ်လီၢ်လၢဝ့ၢ်ဘီကီးဖဲန့ၣ် ပလဲၤပှ့ၤတၢ်လၢဘီကီးမီမ့ၢ်ဂ့ၤ, ဒီးပလဲၤဟးဝဲဒၣ်လၢ ဟါလီၤခီတၢ်ဆါတၢ်ပှ့ၤကျါ, ဒီးဝ့ၢ်ဘီကီးပူၤမ့ၢ်ဂ့ၤန့ၣ် ဒီးယိၤကီၢ်ဝ့ၢ်တဘျုးဖျၢၣ်န့ၣ် တၢ်ဆါတၢ်ပှ့ၤလၢတၢ်ခံးန့ၣ်မ့ၢ်ဒၣ်တၢ်လၢအ popular တခါ, ဒီးပလဲၤဟးဝဲဒၣ်လၢညါစ့ ပှၤဆါအီၣ်တၢ်ကလုာ်ကလုာ်, ဒီးပလဲၤပှ့ၤတၢ်လၢဝ့ၢ်ဘီကီး မီဖးဒိၣ်မ့ၢ်ဂ့ၤ, ဖဲန့ၣ်ပထံၣ်ဘၣ်ဝဲဒၣ်ပှၤအကလုာ်ကလုာ်လၢထံဂုၤကီၢ်ဂၤဒၣ်ဝဲဟဲ shopping ဝဲဒၣ်အါမးန့ၣ်လီၤ. ဒီးပလဲၤဟးစ့ၢ်ကီးဝဲဒၣ်လၢ Pattaya ပီၣ်လဲၣ်နံၤ, ပလဲၤအီၣ်ဝဲဒၣ်ပီၣ်လဲၣ်တၢ်အီၣ်သ့ၣ်တဖၣ်, ဒီးတုၤလီၤဝဲဒၣ်လၢမုၢ်အိၣ်ဘှံးန့ၣ် ပလဲၤဘါသကိးယွၤလၢ ညါဒံအကၠိဘါယွၤသရိာ်, ဖဲန့ၣ်ပထံၣ်ဘၣ်ဒၣ်ပှၤကညီဖိသ့ၣ်တဖၣ်, ဒီးအဝဲသ့ၣ်ဘူၣ်ထီၣ်ဘါထီၣ်ကစၢ်ယွၤ သူၣ်ဝံၣ်သးဆၢတၢ်လၢ ပှၤကညီကျိာ်တနီၤ ယိၤကျိာ်တနီၤ မ့ၢ်ဝဲဒၣ်တၢ်လၢ အလီၤစံးထီၣ်ပတြၢၤဝဲဒၣ် ယွၤအမံၤဒိၣ်မးန့ၣ်လီၤ. အဃိသတးန့ၣ် ခဲအံၤယက share ဝဲဒၣ် video သ့ၣ်တဖၣ်လၢ ယတၢ်က့ၤလီၤဟးဝဲဒၣ်တဆီတဆီဝဲအံၤ ဒီးသုကထံၣ်ဘၣ်ဝဲဒၣ်န့ၣ်လီၤ. ဟဲဟးလၢဝဲန့ၣ် Pattaya ပီၣ်လဲၣ်ကၢၢ်န့ၣ် ထံၣ်ဘၣ်ဝဲဒၣ်ပှၤဆါအီၣ်တၢ်သ့ၣ်အိၣ်ကလုာ်ကလုာ်လၢဖဲ တၢ်အီၣ်တၢ်အီသ့ၣ်တဖၣ် ပှၤဆါအီၣ်တၢ်ကလုာ်ကလုာ်လၢဖဲအံၤ ပျးန့ၣ် ပှၤဆါအီၣ်တၢ် ဆါအီၣ်တၢ် ဆါအီၣ်တၢ်ကးဃ့ တၢ်ဖံးတၢ်ညၣ်သ့ၣ် ပျီဒိၣ်မး တနံၤညါအံၤ ပဟဲဟးန့ၣ် ဘၣ်လၢ မုၢ်တနံၤ Monday ဒီးပှၤဟဲလၢ beach စှၤအဃိသတးန့ၣ် ပဟဲန့ၣ်တၢ်ဘှံးတၢ်ဘှီး အ့စ့လီၤ. ဖဲန့ၣ်ကပျးန့ၢ်သုလၢပီၣ်လဲၣ်ကၢ အ့ ဒီးယထံၣ်သးဘှဲဘှဲလံ. မ့ၢ်ဧါ, ဘၣ်ထံၣ်ယံၤ, န့ၣ်ကပျးန့ၢ်သုပီၣ်လဲၣ်ကၢန့ၣ်, ခီဖျိသးလၢမူခိၣ်စူၤမး, မူခိၣ်စူၤအဃိသတးန့ၣ် ပီၣ်လဲၣ်န့ၣ် ထံဘၣ်အၢက့ၤ ထံကဒုမး. ဘၣ်ခီန့ၣ် အထီက့ ဟဲက့ၤလီၤဟးနီၤ, သုအိၣ်လၢအမဲရကၤမ့ၢ်ဂ့ၤ, Canada မ့ၢ်ဂ့ၤ, ဟဲက့ၤဟးလၢ ယိၤကီၢ်ဖဲအံၤ တချုးသုက့ၤလီၤလၢဒဲကဝီၤဘၣ်န့ၣ်, ဟးလိာ်ကွဲလၢဘီကီး, ဟးလိာ်ကွဲလၢပီၣ်လဲၣ်ကၢန့ၣ်, okay. အံၤန့ၣ် ပဟဲဟးဝဲဒၣ်လၢ ဆိုင် ဈေးတန်း လၢဟါလီၤခီပူၤ, အံၤ တၢ်ဒ်လၢဆှဲး မ့ၢ်ဧါ, က့ၤအက့ၤဝဲဒၣ်ခံအိၣ် ဇံသံဒီးခဲအံၤန့ၣ် အကဲဇံသံ, အ့ 100 တၢ်, လံလံ, 100 တၢ်လံယဲ, 100 တၢ်နီၣ်ဘဲမး, ဘံယၤ နီၣ်ပူၤ 100 တၢ်ယၤ, 100 တၢ် နီၣ်ပူၤနီတဘျီ, နီၣ်ဘဲရၣ်ခံနီၤ, ယဒိးတဘိ 20, တၢ်ခါန့ၣ် အကဲဝဲဒၣ်ဇံသံန့ၣ်, ဝံၤတဘိနက့ၤအီၣ်လၢမှံသးအံသး နမ့ၢ်လဲၤကလၢသရၣ်မုၣ်ဟံၣ်န့ၣ်, နလဲၤအီၣ်စၢ်ဝါနကစွဲဒ့ၣ် တၢ်သူတၢ်တၢ်သ့ၣ်တဖၣ်န့ၣ်, တၢ်ခဲမနုၤဝဲ, ယအီၣ်တဘူၣ်ဘၣ်မ့ၢ်တၢ်ခဲအံၤ, 60, အဝဲသ့ၣ်မၤ 60, ချိၣ်ချိၣ်ဒီဒူၣ်လၢချိၣ်, ချိၣ်အကလုာ်ကလုာ်လီၤ, ဒ်န့ၣ် ဖဲဟးဝဲဒၣ်လၢဟါလီၤခီ ပှၤဆါအီၣ်ဒၣ်လၢကျဲကပၤဖဲန့ၣ် busy မး တၢ်လီၢ်ဖဲအံၤန့ၣ် တၢ်အီၣ်တၢ်အီဒုးအကလုာ်ကလုာ်လီၤ. ကွၢ်လၢနအီၣ်ကဲလီၤ တၢ်ဒိးတၢ်လၣ်အိၣ် တၢ်သူတၢ်သၣ်အိၣ် တၢ်လၢအကၠီၣ်ခွဲးဝဲသ့ၣ် အိၣ်ဝဲဒၣ်ခဲလၢာ်ခဲဆ့လီၤ. န့ၣ်ပှ့ၤအီၣ်တၢ်ဒိးတၢ်လၣ်, ယဘၣ်တၢ်အီၣ်လၢကူၣ်ဆံတၢ်, တၢ်လီၢ်ကူၣ်ဆံတၢ် ကူစၢ်ဝါကူၣ်ဆံတၢ်, လၢအံၤဘျီဘျီဘျီ န့ၣ်နခုတံၢ်ဘၣ်, ဘၣ်ခါအံၤန့ၣ် There is a bubble tea. Bubble tea? အကဲဝဲဒၣ်ဒ်သိးယကဲသိးမး ပှၤကိးဝဲဒၣ်ယကဲသိးမး ယကဲသိး ယကဲသိးဒ်န့ၣ်ဘၣ် တကဲလိာ်ဘိတၢ်ဖိဃီမး လၢဘၣ်ခီဂၤလီၤဆါဝဲဒၣ်မး စပၤဖိဘၣ်ဖိ တၢ်တခါအံၤကိးဆံတၢ် သရၣ်မုၣ်ဧၢ, နစ့ 10 20 ဧါ ယကမၤကိးဆံတၢ်တဖျၢၣ်, ကိးဆံတၢ်တဖျၢၣ်ဆံးလဲၣ် မ့ၢ်ဆံးဧါ. တၢ်လီၢ်အီၣ်ကိးဆံတၢ်န့ၣ် ယကဟဲမၤန့ၣ်တဖျၢၣ်, ဖျၢၣ် 70 ဧါ. အံၤန့ၣ် ပဟဲအီၣ်မ့ၤလၢသရၣ်မုၣ်အဟံၣ် အဝဲအံၤန့ၣ် လၢဘီကီၢ်န့ၣ် သရၣ်မုၣ် သရၣ်မုၣ်ဒံၡၢၣ် သရၣ်မုၣ်ဒံၡၢၣ်နီၤ အဝဲ သရၣ်ဖးဒိၣ် အဝဲကဲတၢ်ဖိသရၣ်မုၣ်က့ အဝဲကွၢ်ထွဲဖိဒံဖိသၣ်သ့ၣ်တဖၣ်အံၤ အဃိန့ၣ် တၢ်မၤအါပှၤလီၤ သရၣ်မုၣ်ဒီးအဝဲန့ၣ် သရၣ်မုၣ်စၢန့ၣ် ဒီခွါအံၤလီၤ ဒီခွါ အဝဲလၢဘီကီၢ် မ့ၢ်အဲၣ်ဒိးဟဲက့ၤလၢဘီကီၢ်န့ၣ် အံၤန့ၣ် တၢ်အီၣ်တၢ်အီသ့ၣ်တဖၣ်လၢအံၤ မံၤ တၢ်ကစိဒီး တၢ်ခဲန့ၣ်ဘဲ န့ၣ်တၢ်သူတၢ်သၣ် ပှၤဘါဟါန့ၣ်မ့ၢ် လၢဘ့ ပှၤဘါဝဲမး ညၣ်ကၣ် ညၣ်ဟၢ ညၣ်ကၣ် ညၣ်ဝဲကၣ်ဒီးအံသၣ် မ့ၢ်ဆ့ၣ်နီၤလၢဖဲ လၢ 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 အမ့ၢ်မၤဖဲဒၣ် ဆ့ၣ်နီၤ ယၤန့ၣ် ယအီၣ်ဒၣ်တနံၤညါလၢပီၣ်လဲၣ်နံၤအတလၢလံအဃိန့ၣ် ယဟၢဖၢတန့ၢ်လၢၤဘၣ်. ဘၣ်ကွၢ်က့ၤပှၤအီၣ်လီၤ. အဝဲ အက့ၤလီၤလၢကလီၤလၢမူတ့အီၣ်ဃုာ်ဒီး ဟဲက့ၤကၠီဃုာ်ဒီး အိၣ်လၢအီစထြ့လယါက့ၤကၠီဃုာ်ဒီး အိၣ်အီစထြ့လယါဝဲလဲၣ် တဘျီဖီတဲနၤ လၢတကုၢ်ခံန့ၣ် က့ၤကၠီဝဲသုသးတုၤလၢ Sweden န့ၣ် အစူၢ်က့ၤဖျၢၣ်န့ၣ် အိၣ်ဝဲဒၣ်ဂုၤသးန့ၣ် တတီနၤကၠီပအ့ၣ်ဂုၤသးဒ်တၢ် လၢဘျီဖီန့ၣ် အက့ၤကၠီဂုၤသးလၢအလံၤပှၢ်ဟ့ၣ်ဒီး အအံၤန့ၣ် ပကလဲၤထီၣ်ဘါယွၤ ဒီးကၠိဘါယွၤလၢအအိၣ်ဝဲဒၣ်လၢဝ့ၢ်ဘီကီၢ်ဖဲအံၤ, ပသ့ၣ်ညါလၢအဝဲသ့ၣ်အိၣ်ဒီးတရူးအဃိန့ၣ်, သရၣ်မုၣ်လၢပဟဲက့ၤဟးအိၣ်သကိးတဂၤန့ၣ် အဝဲကဲဝဲဒၣ်တၢ်အိၣ်ဖှိၣ်သရၣ်မုၣ်ဖဲအံၤ အဃိန့ၣ် ယက video တစဲးဖိဒ်သိးသုကထံၣ်ဝဲဒၣ်နီၤ. Turnaround Church အအံၤန့ၣ်တရူးဧါ, Turnaround Church န့ၣ် အကဲ ပှၤကညီတရူးဧါ မ့ၢ်ဘၣ်, ယိၤဧါ, ပှၤကညီတရူးဧါဒ်န့ၣ် အမံၤဒ်လဲၣ်, ယိၤတရူးဖဲအံၤ, Turnaround Church န့ၣ် အကဲဝဲဒၣ်ယိၤတရူးနီၤ, ယထံၣ်အိၣ်တ့ၢ်ဒီးလံနီၤ, ကဆ့တရူးဖျၢၣ်ယီၤ, ကဆ့တရူးဖျၢၣ်ယီၤ, ကဆ့တရူးဝံၤ, ကဆ့, ကချင်ဘုရားကျောင်းရှိတယ် ဒီမှာလဲနော်, ဒီဘန်ကောက်မှာ, ကချင်ကဒါ, ကချင် အီၣ်ဒၣ်လံ, ဖဲမ့ၢ်လွံၢ်ဂၤန့ၣ်ဘၣ်လီၤ. အံၤန့ၣ် ပဟဲထီၣ်တုၤလၢတၢ်ဖီခိၣ်, အဝဲသ့ၣ်သူၣ်လီၤဝဲဒၣ်ဖီ, နအိၣ်လၢတၢ်ဖီခိၣ်န့ၣ် နကွၢ်ကၠိလီၤ နကွၢ်စၢ်, အိၣ်လၢတၢ်ဖီခိၣ်, အံၤန့ၣ် ပကလဲၤထီၣ်လၢအဝဲသ့ၣ်တရူး မုၢ်ကၢန့ၣ် ပဟဲထီၣ်န့ၣ် ကျဲကဆူဖဲအံၤလီၤ. အကဲဝဲဒၣ်အဝဲသ့ၣ်ငါန့ၢ်ဝဲဒၣ်မး, ငါန့ၢ်ဝဲဒၣ်တၢ်လီၢ်, အိၣ်လၢခူဒိၣ်ဝ့ၢ်ဒိၣ်ဒ်ဒ်လီၤမး, တၢ်လီၢ်တၢ်ကျဲသ့ၣ်န့ၣ် ပျဲန့ၣ်သ့ၣ်ဖီလာ်ကဲး. န့ၣ်ကွၢ်ကၠိဖီလၢန့ၣ် တၢ်ဖးဒိၣ်အရ့ၣ်ဖျါ ပှၤကညီတရူးအိၣ်ဖဲအံၤဒီး ကဆ့တရူးနာ်က့သ့ၣ်အိၣ်ဖဲအံၤ, ပှၤကညီအိၣ်ဝဲ ပှၤကညီတရူး, လ့နကွၢ်ဃၣ် အံၤဖဲတလၢတရူး, ခီၣ်ဖ့, တၢ်ချံညါ, န့ၣ်သရၣ်မုၣ်, အဝဲန့ၣ်, လၢသရၣ်မုၣ်, အဝဲန့ၣ်တၢ်အိၣ်ဖှိၣ်သရၣ်မုၣ်, ပှၤကပာ်လီၤ, translate you in everything you do. Genesis 21 verse 22. ပဟဲဘါယွၤ, နလူတမၤဘူၣ်ဧါ, သရၣ်မုၣ်မုၣ်အ့, ကစၢ်ယွၤကစၢ် ပမၤလၤကပီၤတမံၤ ပမ့ၢ်စၢၤယွၤလၢပမ့ၢ်စၢၤယွၤထီတဂ့ၤ ကစၢ်ယွၤ ဆၢကတီၢ်အံၤ ပအဲၣ်ဒိးတမံၤအဒဲ ပကစၢ်ဒုးမၤလၤကပီၤတမံၤ ကစၢ်ယွၤ ပှၤနၢ်ဟူလၢပှၤ ဒီးပှၤဟံးလၤကပီၤခဲခဲက့ၤ ကစၢ်ယွၤ ကစၢ်ဒုးမၤလၤကပီၤတမံၤ ပယ့ၣ်ၡူးခရံာ်မ့ၢ်ကစၢ်လၢမူခိၣ် အၤမ့ၣ်. ကဘၣ်ထုကဖၣ်, အိၣ်မူခိၣ်ကတီၢ်ဂီၤစီဆှံကစၢ်ဧၢ, ပတနၤညါ နဆၢကရူၢ်ဒီး ကဲဒီးမုၣ်ကီၤလံၢ်တၢ်ကစီၣ် ပဘၣ်ကလဲၤစံးဘျုးနၤတဖၣ်လီၤ. တနံၤညါဒ်မ့ၢ်မုၢ်စီဆှံအပူၤ ပကလီၤဖျါဘၣ်လၢပတၢ်ဘူၣ်တၢ်ဘါကတီၢ် ဘၣ်မးနီၤ. အဃိဘၣ်မနုၤလဲၣ်, ယအဲၣ်ဒိးစံးဘျုးကစၢ်ယွၤနီၤ, လၢတၢ်တပာ်သူၣ်ပာ်သးအပူၤန့ၣ်နီၤ, ယထံၣ်ဘၣ်ယဒီပုၢ်ဝဲၢ်မုၣ်နီၤ, မုၢ်မုၢ်အ့နီၤ, မုၢ်မုၢ်အ့န့ၣ် ယထံၣ်အီၤလၢ live ပူၤမး, ယထံၣ်အီၤလၢ social မး, ဘၣ်ဒီးပူၤကွံာ် 4 နံၣ်လံနီၤ, ယကွၢ်ထီဘိလီၤ, ယမုၢ်လၢ်လၢယကထံၣ်ဘၣ်လၢကစၢ်နီတဘျီဘၣ်အဃိန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါနီၤ, ယဃ့ဝံသးစူၤလၢအဝဲခဲထီၣ်မးနီၤ, အဝဲနီၤ ဒီပုၢ်ဝဲၢ်မုၣ် တဲဒ်လဲၣ်နီၤ, အဝဲဒီပုၢ်ဝဲၢ်မုၣ်မုၢ်အ့နီၤ, ပှၤလၢ အဝဲမ့ၢ်ကစၢ်ယွၤတြူာ်ခိၣ် ယွၤတၢ်တဲာ်ကတီၤလၢပထံၣ်ဘၣ်လီၤနီၤ, အဝဲမ့ၢ်ပှၤလၢ အအဲၣ်ပှၤကညီ, ယထံၣ်လၢအမဲရကၤန့ၣ် အဝဲမ့ၢ်ပှၤလၢကဲထီၣ်တၢ်ကစီၣ် Daily Thread နီၤ, Daily Thread လီၤ, နထံၣ်ပှၤလၢတသ့ၣ်ညါသရၣ်မုၣ်တဂၤဒီး ခီပညီဝဲအိၣ်လၢဟီၣ်ခိၣ်ဂၤသ့လီၤ, အဃိန့ၣ် ကမ့ၢ်တၢ်သူၣ်ခုသးခုလၢပထံၣ်ဘၣ်လၢတနံၤအံၤ လၢကစၢ်ယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤမး, ဒီးအဝဲစ့ၢ်ကီးန့ၣ် ကနူစဲးလီၤသးဒီး ဟဲက့ၤလၢ ဟဲက့ၤဖျဲးနီၤ, ဟဲက့ၤဒီးအဒီပုၢ်သကိးမုၣ်တဂၤန့ၣ်လီၤ, တၢ်ဘျုးဒိၣ်မးလၢပထံၣ်ဘၣ်နၤမးနီၤ, ဒီးလၢသကိးန့ၣ်က့ၤ မုၢ်ဂၤ ပတသ့ၣ်ညါဘၣ်. တၢ်ဘျုးကိးဂၤဒဲးနီၤ, တနံၤညါအံၤန့ၣ် ကစၢ်ယွၤတၢ်ဆိၣ်ဂ့ၤလီၤ. တၢ်လၢကစၢ်ယွၤမၤတၢ်န့ၣ် ဒ်လဲၣ်န့ၣ် ပတထံၣ်တုၤကွၢ်ဖျါဘၣ်, ဘၣ်ဆၣ်ဒီးအဝဲမၤတၢ်န့ၣ်ဂ့ၤဝဲဒၣ်ခဲလၢာ်ခဲဆ့, ယဒိထီၣ်လံာ်လၢကီၢ်ပယီၤဒီးလၢဒဲကဝီၤပူၤနီၤ, ပသ့ၣ်ညါလီၤ ဖိဖိယယၤ ပတဆိကမိၣ်လၢ ပကဟဲတုၤဘူးလၢ အဝဲန့ၣ် ဝ့ၢ်ဖးဒိၣ်ဒ်သိးဘီကီးဒံးဘၣ်, ပတဆိကမိၣ်စ့ၢ်ကီးလၢပကလဲၤအိၣ်ဘၣ်လၢအမဲရကၤဘၣ်, ဘၣ်ဆၣ်ဒီးကစၢ်ယွၤဆိၣ်ဂ့ၤပှၤအဃိန့ၣ် ပလဲၤလၢမုၢ်ထီၣ်မုၢ်နုာ်ကလံၤထံးကလံၤစိးဒီး ပထံၣ်ဘၣ်ပှၤကညီဖိအိၣ်လၢတၢ်လီၢ်တကုာ်နီၤ, အဃိန့ၣ် တနံၤညါအံၤန့ၣ် ယဟဲထံၣ်ဘၣ်ပှၤကညီဖိဖဲအံၤန့ၣ် ကဲဝဲဒၣ်တၢ်သးခုဖးဒိၣ်နီၤ, လၢကူဒိၣ်ဝ့ၢ်ဒိၣ်ဒ်အံၤ ဒီးပထံၣ်ဘၣ်ပှၤကညီဖိဒၣ်ဝဲ စံးထီၣ်ပတြၢၤကစၢ်ယွၤနီၤ, ဒီးမုၢ်ကဲန့ၣ် အဝဲန့ၣ် ဒ့ဖိခံဂၤသၢဂၤဝဲသးဝံၣ်တၢ်လၢယိၤကျိာ်နီၤ, ပထံၣ်ဘၣ်ဝဲဒၣ်လၢ ကစၢ်ယွၤအမံၤန့ၣ် အိၣ်ဖျါဝဲဒၣ်လၢကျိာ်တဘျုးကျိာ်, ဖိသၣ်လၢဒိၣ်ထီၣ်လၢယိၤကီၢ်ဒီးတဲယိၤကျိာ်ဘၣ်နီၤ, ဒီးစံးထီၣ်ပတြၢၤကစၢ်ယွၤလၢယိၤကျိာ်, ဖိသၣ်လၢဒိၣ်ထီၣ်လၢအဝဲန့ၣ် ကီၢ်အမဲရကၤဒီးတဲကလၤဝါကျိာ်ဘၣ်ဒီး စံးထီၣ်ပတြၢၤကစၢ်ယွၤလၢကလၤဝါကျိာ်, အဃိသတးန့ၣ်နီၤ ကစၢ်ယွၤန့ၣ်မၤဝဲဒၣ်တၢ်ဒိၣ်လၢပဝဲပှၤကညီဖိအကျါ, ဒီးတနံၤညါအံၤန့ၣ် ယသးခု လၢယဟဲထံၣ်ဘၣ်ဝဲဒၣ်ဒီပုၢ်ဝဲၢ် ဒီးသရၣ်မုၣ် ဒီးအဝဲန့ၣ်ပနီၢ်နီၤ, ဒီးဒီပုၢ်ဝဲၢ်လၢဖဲအံၤကိးဒံနီၢ်ဂၤဒဲး, ဒီးတၢ်ဘျုးဒိၣ်မးလၢသုဟ့ၣ်ယၤတၢ်ဆၢကတီၢ်ဖိလၢယကမ့ၢ်စဲးလီၤယသးမ့ၢ်နီၤ, ဘၣ်မနုၤအဃိလဲၣ် ယအဲၣ်ဒိးပာ်ဖျါထီၣ်စ့ၢ်ကီးလၢ ယထံၣ်ဘၣ်သုန့ၣ် ယသးခုဖးဒိၣ်က့ၤလီၤမ့ၢ်နီၤ, အဃိန့ၣ်တၢ်ဘျုးကိးဂၤဒဲး. မုၢ်ဂၤဝဲ ယတဟူလၢ ယတသ့ၣ်ညါယဘၣ်နီၤ, ယတဟူကိးမုၢ်ဂၤဒါအဃိန့ၣ် ယကိးမုၢ်ဂၤလီၤနီၤ, မ့ၢ်ကလိလၢနီၤလီၤနီၤ, အဃိန့ၣ် နီၤလၢကဲကဲ မုၢ်ဂၤဒုး ဖဲအံၤဒုး ပှၤသ့ၣ်ညါအါတက့ၢ် ပှၤသ့ၣ်ညါနီၤ, တၢ်လီၢ်မ့ၢ်တၢ်အိၣ် တဲတတီတၢ်အိၣ်ဒီးပမျိုးယါ ပှၤသ့ၣ်ညါဝဲအါကဲးနီၤ, မုၢ်ဂၤဒံးဂီၤပမျိုးဒီး ခုက့မတၤပှၤဂၤ ယသ့ၣ်ညါအါအါဘၣ်နီၤ, နာ်က့ဒီး တမံၤဂ့ၤတမျိုးဂ့ၤ ပဒီမျိုးန့ၣ် လၢကစၢ်ယွၤအပူၤန့ၣ် ပဒီမျိုးခဲလၢာ်လီၤနီၤ, ကစၢ်ယွၤအဒံၣ်အဖိမ့ၢ်ဧါ ပဝဲ ပမ့ၢ်ယွၤပှၤမၤသကိးတၢ်ခဲလၢာ်လီၤနီၤ, ပအိၣ်ကီၢ်ချၢဂ့ၤ ကီၢ်ပူၤဂ့ၤ ဖဲလဲၣ်ဂ့ၤ ပဘၣ်မၤသကိးကစၢ်ယွၤတၢ်မၤမ့ၢ်ဧါ, ယၤန့ၣ် ယမံၤလၢအဝဲန့ၣ်နီၤ, ယမံၤလၢဆၢဆၢ, ယအိၣ်လၢအမဲရကၤ အခဲမးနီၤ, ယအိၣ်လၢအမဲရကၤ ဒီးအခဲပဟးက့ၤဟး ပဟးက့ၤဝဲဒၣ်နီၤ, မ့ၢ်ဘၣ်ကွၢ်ကစၢ်ယွၤဆှၢပှၤ ဘၣ်ဒၢးကဘီယူၤခံဘ့ၣ်သၢဘ့ၣ် ပလီၤဘှံးလီၤတီၤ နာ်ကစၢ်ယွၤဆှၢပှၤ ပဟးက့ၤဘၣ်ဂ့ၤ ပစံးဘျုးကစၢ်ယွၤဒိၣ်မးနီၤ, ပဟးက့ၤထံၣ်လီၤဘၣ်သးဒီးပ ဖိဒိၣ်ကၢ်လံၤဖဲအံၤနီၤ, ဒီးပတမုၢ်သကိး ဒီးပဆွေပမျိုးဖဲပသးခု, ခီဖျိလၢကစၢ်ယွၤအဘျုးအဖှိၣ် တၢ်တမ့ၢ်တၢ်ဘၣ်ဆၢဘၣ်တီၤဘၣ်, ခီဖျိလၢကစၢ်ယွၤအဘျုးအဖှိၣ် မ့တမ့ၢ်ကစၢ်ယွၤအဘျုးအဖှိၣ် ပထံၣ်လိာ်သးတန့ၢ်ဘၣ်နီၤ. မ့ၢ်ဝံၤန့ၣ် ယၤန့ၣ်ဖိလွံၢ်ဂၤနီၤ, ယဘၣ်တဲပယၤသုကဲဖိလွံၢ်ဂၤနီၤ, သီပှၢ်သၢဂၤလံ အိၣ်တ့ၢ်သဒါတဂၤလီၤ. ယဖိသဒါတဂၤလီၤနီၤ, အဃၣ်ဃၢၤဒုးသီပှၢ်လၢာ်လံ, ဒီးယလံၤအီၤအိၣ်လံနီၤ, ယလံၤအိၣ်လွံၢ်ဂၤ, ပိာ်မုၣ်ခံဂၤ ပိာ်ခွါခံဂၤနီၤ. အဃိန့ၣ် အခဲခဲအံၤန့ၣ်နီၤ ပဟးက့ၤပတၢ်တီၤတၢ်ပညိၣ်န့ၣ် ယကတဲပယၤသုတစဲးဖိ လၢ short မး, ယကတဲပယၤတစဲးဖိ. အခဲယဟးက့ၤန့ၣ် လၢယကမၤထီၣ်ဒ်သိးပကဒုးအိၣ်ထီၣ်မး မုၣ်ကမဲဖိဃဲတၢ်လီၢ်, ပကသူၣ်ထီၣ်မုၣ်ကမဲဖိဃဲတၢ်လီၢ် ဘၣ်မတၤလဲၣ် ပထံၣ်ဘၣ်ပပှၤကလုာ်မ့ၢ်ဂ့ၤ, ဒီးကလုာ်အဂၤမ့ၢ်ဂ့ၤ, တမ့ၢ်ထဲပပှၤကလုာ်ဘၣ်, ပကမၤကလုာ်ဒူၣ်ခဲလၢာ် လၢမုၣ်ကမဲဖိဃဲန့ၣ် ပကသူၣ်ထီၣ်တၢ်လီၢ်ဟီၣ်ခိၣ်ဟီၣ်ဒ့မတၤအိၣ်လၢာ်လံ, အိၣ်တ့ၢ်ပကက့ၤသူၣ်ထီၣ်လီၤမး. အဃိန့ၣ်ဒီး ခီဖျိလၢ အကွဲပဟးက့ၤ ပသၢဂၤအံၤ ပဝဲဒီးယဖိဒိၣ်သၢဂၤအံၤ ပဟးက့ၤန့ၣ် ပဟးက့ၤလၢပတၢ်တီၤတၢ်ပညိၣ်လၢပကသူၣ်ထီၣ်မုၣ်ကမဲဖိဃဲတၢ်လီၢ်နီၤ. အဃိန့ၣ် ပသးခုဒီးပဟးက့ၤထံၣ်ဘၣ်သု ပနာ်လၢ သုဝဲဒၣ်သုက မုၢ်တနံၤလၢပဒုးအိၣ်ထီၣ်တၢ် တၢ်ခဲလၢာ်လဲၤသးလၢအဂ့ၢ်ဝီလံန့ၣ် ပကထံၣ်လီၤပသးဒီး ပကသ့ၣ်နီၣ်လီၤသကိးလီၤပသးလၢပတၢ်ထုကဖၣ်နီၤ. တဂၤဒီးတဂၤန့ၣ် ပကသ့ၣ်နီၣ်လီၤသးလၢတၢ်ထုကဖၣ်နီၤ. မ်ကစၢ်ယွၤကဆိၣ်ဂ့ၤသုကိးဂၤဒဲးနီၤ. သန့ၤသုသးလၢယွၤလၢသုသးဒီဖျၢၣ်ညါတက့ၢ်. ဒီးသုတသန့ၤသးလၢနတၢ်ကူၣ်တၢ်ဆးဒၣ်နဲတဂ့ၤနီၤ. သ့ၣ်ညါယွၤလၢနကျဲခဲလၢာ်ပူၤတက့ၢ် ဒီးယွၤကမၤလိာ်နကျဲလီၤ. မ်ယွၤကဆိၣ်ဂ့ၤဘၣ်သုကိးဂၤဒဲးတက့ၢ်နီၤ. တၢ်ဘျုး အဆိန့ၣ်နီၤ ယစံးဘၣ်ကစၢ်ယွၤမ့ၢ်နီၤ, ယအဲၣ်ဒိးတဲတစဲး ဘၣ်မနုၤအဃိသတး ယဲယၤန့ၣ် ယလဲၤလၢကီၢ်ချၢန့ၣ် လၢ 2007 မ့ၢ်နီၤ, 2007 ကခဲန့ၣ် 2022 န့ၣ် ကဲဝဲဒၣ် 15 နံၣ်မ့ၢ်နီၤ, 15 နံၣ်လံ. ဘျီဒ်န့ၣ် ယဟဲက့ၤကဲကဲဒၣ်တၢ်ဆူးတၢ်လၢလံာ်ဂီၢ်တဘျီမ့ၢ်နီၤ. ဘျီဒ်န့ၣ် ကဲဒီးယအဲၣ်ဒိးတဲမ့ၢ်လၢ မ့တမ့ၢ်လၢကစၢ်ယွၤဘျုးဖှိၣ်ဘၣ်အဃိန့ၣ် ပတထံၣ်ဘၣ်လိာ်သးဘၣ်မ့ၢ်နီၤ. ဘၣ်မနုၤလဲၣ် ဘီကီးန့ၣ် အါတက့ၢ်ဝဲလၢညါကခါ ပနီၢ်ဆံးပအိၣ်လၢခဲပူၤနီၤ, ယအိၣ်လၢယဒိဘၣ်လၢဘဲကျိာ်မ့ၢ်နီၤ. အဝဲ ပနၢ်ဟူဘၣ်ဘီကီးလီၤ, ဘီကီးဒီးတၢ်မၤသးကလဲၣ်မ့ၢ်နီၤ. အဝဲတုၤလၢ ပစးထီၣ်ပဟဲလၢ ယအဲၣ်ဒိးအုၣ်သးတစဲးမ့ၢ်နီၤ. ဘၣ်မနုၤသးလဲၣ် ပဟဲဒိးကါဒီကတၢၢ်မ့ၢ်ဧါ, ပဟဲဒိးကါန့ၣ် ပလဲၤတုၤ ပဟဲဒိးကါဘျီဒုန့ၣ် ပလဲၤတုၤလၢဘီကီး လၢအဝဲကဘီယူၤကျိလီၤမ့ၢ်ဘျီ ပလဲၤလၢကီၢ်ချၢ, ပလဲၤကီၢ်ချၢဘျီ ယဟဲက့ၤဘျီဒု လီၤဂာ်ဒ်သိး ပအိၣ်လၢန့ၣ်ဟီဒု မၤသး အဝဲတၢ်လီၢ်တၢ်ကျဲမၤသး အဝဲတမျိုးကဲန့ၣ်မ့ၢ်နီၤ. ပဟဲက့ၤဘျီ ယထံၣ်ကဲဒီး ကါသ့ၣ်မ့ၢ်ကယဟးလၢာ်ကၠီမ့ၢ်နီၤ, ယကွၢ်ကါကၠိန့ၣ်မ့ၢ်နီၤ, ယလီၤဂာ်ဒ်သိး ယမ့ၢ်အိၣ်ဖဲဒု ယမီကါတသ့ဘၣ်မ့ၢ် ယတဲနၤနီၤ. ဘၣ်မနုၤလဲၣ် ကျဲန့ၣ်ယၤ အကတံာ်ညါကန့ၣ်မ့ၢ်နီၤ, မ့မ့ၢ်လၢကီၢ်ချၢန့ၣ် ကါကျဲန့ၣ် ကဲဒီးဖးလဲၢ်မ့ၢ်နီၤ ကန့ၣ်မ့ၢ် ကါကျဲဖးလဲၢ်လံန့ၣ်မ့ၢ် ယမ့ၢ်တဲတီန့ၣ်မ့ၢ် ယဟးမီကါန့ၣ်မ့ၢ် ယဟးတဲဘၣ်ဒံးပှၤကါဒံးမ့ၢ် ယတဲဒၣ် န့ၣ်ဘၣ်ဖဲဖဲအံၤဟီဒုနီၤ ယၤဒု ယဆိကမိၣ်ယကါဒု သူအီၤတသ့လၢၤဘၣ်မ့ၢ်နီၤ. ယတဲ တၢ်ခဲလၢာ်န့ၣ် ပအဲၣ်ဒိးတဲန့ၣ် တၢ်ခဲလၢာ်ကစၢ်ယွၤဘၣ် အဝဲ မ့တမ့ၢ်လၢကစၢ်ယွၤဘျုးဖှိၣ်အဃိန့ၣ် နၤယၤန့ၣ် ပဝဲပှၤကညီဖိန့ၣ် ပှၤတသ့ၣ်ညါပှၤဘၣ်နီၤ. ကစၢ်ယွၤဘျုးဖှိၣ်အဃိသတးန့ၣ်နီၤ ပဟဲအိၣ်ဘၣ်ဝဲဒၣ်လၢဘီကီးမ့ၢ်နီၤ, သုဘၣ်လၢတၢ်လီၢ်ဘီကီးလၢ ပှၤကညီတနီၤနီၤ အဲၣ်ဒိးဟဲဘၣ်လၢဘီကီးမး တဟဲဘၣ်ဘၣ်မ့ၢ်နီၤ. အဃိသတးကဲဒီးပှၤန့ၣ် တၢ်ဆိၣ်ဂ့ၤဝဲကဲဒီး ပဝဲအဲၣ်ဒိးလဲၤလၢကီၢ်ချၢတနီၤနီၤ အဲၣ်ဒိးလဲၤလၢကီၢ်ချၢသ့ၣ်တလဲၤဘၣ်ဘၣ်မ့ၢ်နီၤ. အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ ကစၢ်ယွၤဘျုးဖှိၣ်အဃိသတး ပထံၣ်လိာ်သးအဝဲသီတဘျီမ့ၢ်နီၤ. ဒ်ယအဲၣ်ဒိးတဲစၢၤမ့ၢ်နီၤ ယတၢ်လဲၤခီဖျိန့ၣ် ကဲဝဲမ့ၢ် ယဟဲက့ၤဝဲန့ၣ် ယၤန့ၣ် ယတမ့ၢ်မုၣ်ကနီၤဘၣ်နီၤ, ယဖိသၢဂၤမ့ၢ်နီၤ, ယဖိန့ၣ်အတဃံးခံ အဝဲအပိာ်မုၣ်ခံန့ၣ်အတဃံးမ့ၢ်နီၤ, အအိၣ်ဝဲဒၣ် 7 နံၣ်ဘျီ ယဖိသဒါန့ၣ်အိၣ် 5 နံၣ်မ့ၢ်နီၤ. အဝဲ ယကလၢယဟဲက့ၤအခါန့ၣ် ယဝၤန့ၣ်ဟဲက့ၤဆိမ့ၢ်နီၤ, ယဝၤဟဲက့ၤဘျီဒ်န့ၣ် ပထံၣ်ထဲတဂၤကလဲာ်မ့ၢ်နီၤ, အဝဲဘၣ်ကွၢ်ဖိယဲန့ၣ်မ့ၢ်နီၤ. ဒီးပဟဲက့ၤတနံၤညါန့ၣ် ပဟဲက့ၤဝဲန့ၣ် ပတၢ်တိာ်ပာ်န့ၣ်ကဲဝဲဒၣ် ဒ်သိးမုၢ်ဂၤဒၣ်တဲသိးလီၤမ့ၢ်နီၤ, ပတၢ်တိာ်ပာ်ဝဲအဲၣ်ဒိးနီၤ ပတအဲၣ်ဒိးပံၣ်ပမဲာ်ဘၣ်မ့ၢ်နီၤ, ပပှၤကလုာ်လၢအဘၣ်နးဘၣ်ဖှီၣ်န့ၣ်မ့ၢ်နီၤ, အနးန့ၢ်ပှၤန့ၣ်အိၣ်ဒီဒူၣ်ညါမ့ၢ်နီၤ. အဃိသတးန့ၣ် ပကျဲးစၢးဖဲ တၢ်သ့တၢ်လၢ်အိၣ်ဒီးပှၤလၢကစၢ်ဟ့ၣ်ပှၤန့ၣ် ပအဲၣ်ဒိးမၤစၢၤတဖဲတလါမ့ၢ်နီၤ. ပမၤမ့ၢ်တန့ၢ်ဒိၣ်ဒိၣ်ဘၣ်သနာ်က့န့ၣ် ပကမၤဖဲအဆံးဆံးဖိမ့ၢ်, ပမ့ၢ်ကွၢ်လၢပဂံၢ်ပဘါန့ၣ် ပမၤတၢ်သ့နီတမံၤဘၣ်မနုၤအဃိသတးလဲၣ်, နကဒုးအိၣ်ထီၣ်ဝဲတၢ်ကရၢကရိတခါ နကဒုးအိၣ်ထီၣ်ဖိသၣ်တခါန့ၣ်မ့ၢ် နမၤတန့ၢ်ညီညီဘၣ်မ့ၢ်နီၤ. အဃိသတးတၢ်ခဲလၢာ်န့ၣ် ပအးလၢကစၢ်စုပူၤမ့ၢ်နီၤ, ကွၢ်လၢကစၢ်ကတူၢ်ဝဲဒၣ်ပပှၤကလုာ်န့ၣ် ပမ့ၢ်ဘၣ်မၤစၢၤတၢ်အဆံးဂ့ၤအဒိၣ်ဂ့ၤ ပကမၤမ့ၢ်နီၤ. အဃိသတးန့ၣ် ဘၣ်မနုၤအဃိသတးလဲၣ်နီၤ ဖဲယဟဲက့ၤမ့ၢ်နီၤ, ပဟဲက့ၤအီၣ်မ့ၤလၢပမုၢ်ဂၤ အဝဲသရၣ်မုၣ်ဟံၣ်မ့ၢ်နီၤ, ပဟဲက့ၤအီၣ်မ့ၤဟံၣ်န့ၣ်မ့ၢ် ယထံၣ်ဘၣ်ဖိသၣ်ဖိယိၣ်မ့ၢ်နီၤ, အကဲဝဲဒၣ်အသးဆါညါမ့ၢ်နီၤ. အဝဲ နသုမ့ၢ်ထူၣ်တြီၤလၢပှၤကီၢ်ချၢလံန့ၣ်မ့ၢ် ဖိသၣ်ကၠိၣ်န့ၣ်မ့ၢ် ယအဲၣ်ဒိးတဲစၢၤမ့ၢ်နီၤ, ပအီၣ်မ့ၤဝီဒ်န့ၣ်ယၤ အခွဲးလီၤနံၤပ အကဲပိာ်ခွါမ့ၢ်နီၤ, ယအဲၣ်ဒိးတဲနီၤ ဖိသၣ်ပိာ်ခွါဖဲမးန့ၣ် ကျဲဒိၣ်န့ၢ်ဖိသၣ်ပိာ်မုၣ်လၢအမဲရကၤန့ၣ်မ့ၢ် ယအဲၣ်ဒိးတဲနီၤ. အဃိသတးန့ၣ် ယအဲၣ်ဒိးတဲမ့ၢ်နီၤ ပအီၣ်မ့ၤန့ၣ်ဝီဒီးပဘူးလီၤမ့ၤမ့ၢ်နီၤ, တမ့ၢ်ပတဲဆါပပှၤကလုာ်လၢ ဘဲခိ လၢကီၢ်ချၢကၠိ ပအဲၣ်ဒိးကဲဒီး ပအဲၣ်ဒိးမၢလၢအဟဲက့ၤထံၣ်ဘၣ်ဝဲ ဘၣ်မနုၤအဃိသတးလဲၣ် ဘၣ်တဂၤဂၤန့ၣ် အဝဲသ့ၣ်တဒိၣ်ထီၣ်ဘၣ်ဝဲလၢခဲပှဲၤနၤ တၢ်အိၣ်မူတကန့ၣ် တသ့ၣ်ညါဝဲဘၣ်မ့ၢ်နီၤ. တုၤဒၣ်လၢပလဲၤအီၣ်မ့ၤဝီဒ်န့ၣ် ယအီၣ်မ့ၤဝီဒ်န့ၣ် အဝဲ ယတူၢ်ဘၣ်ကဲဒီး အဝဲသ့ၣ်ဟဲတဲ တလိၣ်သ့ဃၢလီခီဘၣ်မ့ၢ်နီၤ. နီၢ်ကီၢ်န့ၣ်ယၤန့ၣ်မ့ၢ် ယအိၣ်လၢအမဲရကၤသ့ၣ်မ့ၢ် ယအီၣ်မ့ၤသ့ၣ်သ့ဃၢလီခီတမုာ်ဘၣ်မ့ၢ်နီၤ. ယသ့ဃၢလီခီတမုာ်နီၤ ယအီၣ်မ့ၤဝီတဲ တလိၣ်သ့ဃၢလီခီလီၤဒ် ယဂီၢ်န့ၣ် အဝဲ ဘၣ်မနုၤယၤန့ၣ် ယသ့ဃၢလီခီဒီး ယအီၣ်မ့ၤမ့ၢ် ယသ့ဃၢလီခီမ့ၢ် ယပာ်တ့ၢ်လီခီလီၤ ယဝၤဘၣ်သ့ဃၢန့ၢ်ယၤလီၤမ့ၢ် ကနၤ ဘၣ်ယဝၤမ့ၢ်တသ့ဃၢန့ၢ်ယၤန့ၣ် လၢခံတနံၤမး ယသ့ဃၢလီခီယၤန့ၣ်မ့ၢ် ယစုၣ်လီၤလီခီမုာ်မ့ၢ် ယဲတဲနၤ. အဃိသတးန့ၣ် ယအဲၣ်ဒိးတဲလၢဖိသၣ်ဖိသ့ၣ်တဖၣ်န့ၣ်မ့ၢ် နၢ်လိၤညါမ့ၢ်နီၤ, သုနၢ်လိၤမ့ၢ်နီၤ. ယအဲၣ်ဒိးတဲသုမ့ၢ် ဘၣ်မနုၤအဃိသတးလဲၣ် သုကဲပိာ်ခွါမ့ၢ်နီၤ, သုအီၣ်မ့ၤဒၣ်လဲာ် ပအီၣ်မ့ၤမ့ၢ် သုထွါလီၤက့ၤန့ၢ်ဘၣ် ဘၣ်သုခွဲးသိၣ်လီၤက့ၤန့ၢ်ဘၣ်မ့ၢ်နီၤ. အဃိသတးန့ၣ် အကဲဝဲဒၣ် နမ့ၢ်က့ၤဆိဒီးလၢဖိသၣ်လၢ အဝဲဒိၣ်ခါသ့ၣ် လၢအမဲရကၤကၠိန့ၣ်မ့ၢ်နီၤ, ဘၣ်သ့ၣ်အီၣ်မ့ၤဝံၤန့ၣ်မးန့ၣ် အတသ့ဃၢဘၣ် ကစံၣ်လီၤန့ၢ်အမိၢ်ဒံးမ့ၢ်နီၤ, အကစံၣ်လီၤန့ၢ်အမိၢ် အမိၢ်ဟဲက့ၤ အမိၢ်ကဘၣ်သ့ဃၢဝဲဒံးမ့ၢ် ယဲတဲယၤန့ၣ်မ့ၢ်နီၤ. အဃိသတးန့ၣ် သုသးဆါမ့ၢ်နီၤ, သု အဝဲသုဒိၣ်ထီၣ်ဘၣ်ဝဲဒၣ်လၢအဝဲ သုသ့ၣ်ညါကစၢ်ယွၤမ့ၢ်နီၤ. ဃိသတးန့ၣ် ယပၢၤမုၢ်လၢ်လၢမုၢ်ဒိၣ်တနံၤသုက ဒ်သိးသုတၢ်တိာ်ပာ်တၢ်မုၢ်လၢ်န့ၣ်မ့ၢ်နီၤ ကလၢပှဲၤမ့ၢ်နီၤ အဂၤနံၤန့ၣ် ယအဲၣ်ဒိးတဲမ့ၢ်နီၤ ယဆိကမိၣ်သးမ့ၢ် ပကဟဲက့ၤယၤ ပသူၣ်ထီၣ်ဝဲဒၣ် တၢ်လီၢ်တၢ်ကျဲမ့ၢ်ဝံၤန့ၣ် ပကဟဲက့ၤပာ်စီဆှံဝဲမ့ၢ် ယတဲမ့ၢ်ဝဲဒၣ် ယဟဲက့ၤတကဲလၢၤဘၣ် ယတဲမ့ၢ် ဘၣ်မနုၤယဟဲက့ၤတကဲလၢၤ တၢ်ယဒိးကဘီယူၤမ့ၢ်ယၤန့ၣ် ယဒိးကဘီလၢယကလဲၤခးသ့ၣ်နီၤ ယဒိးကဘီယူၤမူမ့ၢ်နီၤ ယမူဘျီဒုန့ၣ် လၢအပူၤကွံာ်န့ၣ်မ့ၢ် တချုးလၢယတဟဲက့ၤအခါန့ၣ် ယလဲၤဟးဘၣ်လၢ Hawaii မ့ၢ်နီၤ Hawaii သ့ၣ်န့ၣ် ယလဲၤမ့ၢ် ယမူဘၣ်တတုၤလၢယဘီတုၤလၢတၢ်ညၣ်အိၣ်ထီၣ်ယၤမ့ၢ်နီၤ ကန့ၣ်မ့ၢ်နီၤ တုၤလၢယဟဲက့ၤဖဲသ့ၣ်မ့ၢ်လီၤ ဒ်သိးယပျံၤတၢ်မ့ၢ် ယတအဲၣ်ဒိးလဲၤဘၣ် ယတအဲၣ်ဒိးလဲၤဘၣ်မ့ၢ်နီၤ ကန့ၣ် ဘၣ်ဒ်န့ၣ် ယအဲၣ်ဒိး ဘၣ်ယတဲအီၤလၢဘၣ်သ့ၣ်ယတဟဲက့ၤလၢၤဘၣ်မ့ၢ်နီၤ လၢအဝဲသုမ့ၢ်ဟဲက့ၤဒီးသုမ့ၢ်ဒိ live ဘျီ ယကွၢ်န့ၢ်သုလၢ live ဘၣ်မနုၤလဲၣ် တၢ်တပှဲၤန့ၣ် အမံၤဟးန့ၣ်ထီဘိန့ၣ် ဒိ live မ့ၢ်မးလီၤမ့ၢ်နီၤ အဝဲဒၣ်နတလဲၤ တၢ်လီၢ်တခါလၢနမ့ၢ်တလဲၤဘၣ်သ့ၣ် အဝဲသ့ၣ်ဒိဝဲဒၣ်လီၤဒ်သိးသုလဲၤတုၤလီၤမ့ၢ်ကန့ၣ်မ့ၢ်နီၤ ဘၣ်ယတဲဘၣ်သ့ၣ်ယတဟဲက့ၤပိာ်သုခံလၢၤဘၣ် ယတဲမ့ၢ်ယဒိးကဘီယပ့ၢ်ဘၣ် ဘၣ်မနုၤအဃိသတးလၢအဝဲ အံၤန့ၣ် အဝဲလါ November န့ၣ်မ့ၢ် ကဲဒၣ် ယမၤဝဲတၢ် အဝဲတၢ်ကဲဒီး skin care တခါမ့ၢ် ဘၣ်ဃးလၢအဝဲ Korea မ့ၢ်နီၤ အဝဲကိးဝဲဒၣ်လၢ Atomy မ့ၢ်နီၤ ယကဘၣ်လဲၤဟးဝဲလါ November န့ၣ်လၢ Korea ကီၢ်မ့ၢ်နီၤ ဒီးဒ်သိး ယထံၣ်ကၠိဘၣ်ကဲဟဲက့ၤဘီလီၤ ဒ်သိးယမ့ၢ်သးခဲစဲက့ၤညါဒၣ် အဝဲ ယလဲၤတပူၤလၢၤဘၣ်လၢယဂီၢ်ယမ့ၢ် ယဒိးကဘီသ့ၣ်တကဲလၢၤဘၣ်မ့ၢ်ယၤန့ၣ်မ့ၢ်နီၤ အဃိသတးန့ၣ် ယအဲၣ်ဒိးတဲတၢ်ခဲလၢာ်န့ၣ် လၢကစၢ်ယွၤဘျုးအခိၣ်ဃိန့ၣ် ယဟဲက့ၤတုၤဘၣ်ဂ့ၤဂ့ၤ ယထံၣ်ဘၣ်ဝဲဒီပုၢ်ဝဲၢ်ဖဲအံၤ ဖိဒိၣ်ဖိသၣ်ဖဲအံၤမ့ၢ်နီၤ အဃိသတးန့ၣ် စံးဘၣ်သုမ့ၢ်နီၤ မ်ကစၢ်ယွၤကလဲၤတၢ်လၢသုကိးဂၤဒဲး မ့ၢ်တၢ်ဆၢဂ့ၤသုန့ၣ်လီၤ. မ့ၢ်မ့ၢ်, နဆိ video တစဲးဖိ. ကလီၤဒၣ်ဝဲ social media ပူၤတစဲး. ဒီပုၢ်ဝဲၢ်သ့ၣ်တဖၣ် အဝဲအံၤန့ၣ်မ့ၢ်ဝဲဒၣ် ယတၢ်က့ၤလီၤဟးလၢယိၤကီၢ်အကုၢ်တၢလၢအဘၣ်ဃးဝဲဒၣ်လၢယက့ၤတုၤလီၤလၢဘီကီၢ်ဖဲန့ၣ်န့ၣ်လီၤ. ဒီးဆူညါတခါန့ၣ် video ကဘၣ်ဃးဝဲဒၣ်ဒီး ယတၢ်က့ၤလီၤတုၤဝဲဒၣ်လၢ မဲဆီးမ့ၢ်ဂ့ၤ သူမွဲခံမ့ၢ်ဂ့ၤ ဒီးယကဟ့ၣ်ခီဟ့ၣ်နီၤဝဲဒၣ် ပှၤလၢယက့ၤထံၣ်လိာ်သ့ၣ်တဖၣ်မ့ၢ်ဂ့ၤ ဒီးတၢ်ဖံးတၢ်မၤလၢအဘၣ်ဃးဝဲဒၣ် ဖိၣ်ဃဲဟံၣ်ဒွဲလၢပသူၣ်ထီၣ်အဂ့ၢ်အကျိၤမ့ၢ်ဂ့ၤန့ၣ်လီၤ. အဃိသတးန့ၣ် သုကဟ့ၣ်ဝဲဒၣ်ယၤ thumbs up ကွဲးလီၤဒၣ်သု comment, subscribe ပာ်ဝဲဒၣ်လၢ Global Kernyo News YouTube channel ဖီလာ်. ဒ်န့ၣ်အသိးန့ၣ် အိၣ်ခိးကွၢ်လၢ်စ့ၢ်ကီးဝဲဒၣ် video အကုၢ်ခံန့ၣ်တက့ၢ်. တၢ်ဘျုးကိးဂၤဒဲး.